Hello, hello ကိးဒံနီၢ်ဂၤဒဲး, တနံၤညါအံၤန့ၣ် လါ December 27 သီလံနီၤ, ယဘၣ်နံၣ်ထီၣ်သီကထီလီၤနီၤ. 27 သီ, တနံၤညါအံၤန့ၣ်မ့ၢ်ဝဲဒၣ် Tuesday, ဒီးခဲခဲအံၤန့ၣ် ယကဘူးဝဲဒၣ်မဲလၢမဟါကၢၤန့ၣ် video လၢယတဲပျးသု ဘၣ်ဃးဝဲဒၣ်ဒီး ဟီၣ်ခိၣ်တၢ်ဒုးဖးဒိၣ်တၢတဘျီဖဲန့ၣ်န့ၣ် ဖဲလၢခရံာ်အိၣ်ဖျဲၣ်အဆၢကတီၢ်န့ၣ် Germany ဒီး Italy ဒၣ်ဝဲန့ၣ် အဝဲသ့ၣ်တဖၣ် မၤဝဲဒၣ်တၢ်ပတုာ်တၢ်ခးလၢခရံာ်အိၣ်ဖျဲၣ်အနၤ, ဒီးမ့ၢ်ကဲဝဲဒၣ်ဒုၣ်ဒါဒၣ်လဲာ်န့ၣ် ဟံးစုကွၢ်မဲာ်လိာ်သးဒီး video ဝဲန့ၣ်အဖီလာ်န့ၣ် ယမၢဝဲဒၣ်ပှၤ comment ဒီးယကဘူးဝဲဒၣ်မဲလၢပှၤမံၤသ့ၣ်တဖၣ်အံၤနီၤ. အဃိသတးန့ၣ် ယကဘူးဝဲဒၣ်ခဲလၢာ်လွံၢ်ဂၤ, လွံၢ်ဂၤ, ဒီးအဝဲန့ၣ် ယဘူးဝဲဒၣ်မ့ၢ်ဝံၤန့ၣ် ပှၤလၢအမံၤသ့ၣ်တဖၣ်န့ၣ် သုကဆဲးကျၢယၤနီၤ, သုက text ယၤ, သုမံၤဒီးသု address လၢဖဲအံၤနီၤ, လွံၢ်ဂၤလီၤနီၤ. မ့ၢ်ဝံၤန့ၣ် ယကဆှၢန့ၢ်ဝဲဒၣ်သု စ့ကညီလၢအဝဲန့ၣ် ပတဲဝဲဒၣ်လၢကဟ့ၣ်သ့မ့ၢ်နီၤ. အဃိသတးန့ၣ် ယအိၣ်တဂၤအဃိန့ၣ် ဘၣ်ဘူးတဂၤလီၤ, ဘံၣ်မဲာ်ချံလီၤ. ပှၤ comment န့ၣ် အိၣ်အဂၤ 20 ဘျဲၣ်လီၤလၢ YouTube ဖီလာ်န့ၣ်. Okay, okay မတၤလဲၣ်နီၤ, တၢတဂၤန့ၣ် သးကနီၤအံၤနီၤ, တၢတဂၤန့ၣ်မ့ၢ်ဝဲဒၣ် အဝဲအ YouTube အမံၤန့ၣ် တၢ်အူနီၤ, အဃိသတးန့ၣ် TAOO နီၤ, အိၣ်ဝဲဒၣ်လၢ Indianapolis နီၤ, အဃိသတးန့ၣ် text ယၤ message နီၤ, အဝဲန့ၣ်လၢ ယဝၤ7828563 ဖဲအံၤ, ဒီး text ဃုာ်ဒီးယၤလၢနကဲအပိာ်မုၣ်အပိာ်ခွါနီၤ, မ့မ့ၢ်အပိာ်ခွါဒီးကဆှၢနၤလၢစ့ကညီပိာ်ခွါ, မ့မ့ၢ်အပိာ်မုၣ်ဒီးကဆှၢလၢစ့ကညီပိာ်မုၣ်နီၤ. အဃိသတးန့ၣ် တၢတဂၤန့ၣ် မ့ၢ်ဝဲဒၣ်တၢ်အူနီၤ, အဝဲအ YouTube မံၤမ့ၢ်နီၤ, တၢ်အူ, ဒီးအိၣ်ဝဲဒၣ်လၢ Indianapolis နီၤ, Indianapolis အဃိသတးန့ၣ် တၢတဂၤ အိၣ်တ့ၢ်ဒံး သၢဂၤဒံး. Okay, ခံဂၤတဂၤန့ၣ် ကနၣ်စးခံဂၤတဂၤန့ၣ် မတၤလဲၣ်. အိ ခံဂၤတဂၤန့ၣ် Alice လၢ Omaha နီၤ. ခံဂၤတဂၤန့ၣ် အဝဲအ YouTube အမံၤလၢ Alice အိၣ်ဝဲဒၣ်လၢ Omaha အဃိသတးန့ၣ် Alice နီၤ လၢ Omaha န comment လီၤန့ၣ် နသ့ၣ်ညါလီၤအဃိသတးန့ၣ် နဝံသးစူၤ text ယၤလၢယလီၤတဲာ်စိနီၣ်ဂံၢ်ဝဲအံၤဘျီဒ်န့ၣ် ယကဆှၢန့ၢ်နၤ စ့ကညီန့ၣ်လီၤ. အိၣ်တ့ၢ်ဒံးခံဂၤဒံးနီၤ, ကဘံၣ်မဲာ်ချံနီၤ. သၢဂၤတဂၤန့ၣ် မ့ၢ်ဝဲဒၣ် Belna အိၣ်ဝဲဒၣ်လၢ Omaha စ့ၢ်ကီးလီၤနီၤ. သၢဂၤတဂၤန့ၣ် Belna အိၣ်လၢ Omaha အဃိသတးန့ၣ် Belna text ယၤ message လၢယ phone နီၣ်ဂံၢ်ဝဲအံၤနီၤ, text ယၤနမံၤဒီးန address ဒီးယကဆှၢန့ၢ်နၤစ့ကညီနီၤ. အဝဲန့ၣ် Belna အိၣ်တ့ၢ်တဂၤနီၤ. အိၣ်တ့ၢ်တဂၤန့ၣ် ကမ့ၢ်မတၤလဲၣ်. Okay, အိၣ်တ့ၢ်တဂၤန့ၣ်မ့ၢ်ဝဲဒၣ် Charlene နီၤ, အဝဲ YouTube အမံၤန့ၣ်ကဲဒၣ် Charlene နီၤ, SHARLANE နီၤ, ဒီးအဝဲအိၣ်လၢအမဲရကၤလီၤ တကွဲးဝဲဒၣ်လၢ state ဖဲလဲၣ်ဘၣ်. အဃိသတးန့ၣ်နီၤ Charlene န text ယၤ message လၢယ phone နီၣ်ဂံၢ်ဝဲအံၤနီၤ, မ့ၢ်ဝံၤန့ၣ် ကလဲၤဆှၢန့ၢ်နၤ စ့ကညီတၢ် present အဃိသတးန့ၣ် အဝဲန့ၣ်လွံၢ်ဂၤနီၤ, လွံၢ်ဂၤ, တၢ်အူလၢ Indianapolis, Alice လၢ Omaha, ဒီး Belna လၢ Omaha, ဒီး Charlene နီၤ လၢအမဲရကၤပူၤ အဃိသတးန့ၣ် ခဲလၢာ်ခဲဆ့န့ၣ် လွံၢ်ဂၤနီၤ, လွံၢ်ဂၤ. Okay, ဒီး ဝဲန့ၣ် ယတဲဘၣ်သုနီၤ, text န့ၢ်ယၤ message လၢ phone နီၣ်ဂံၢ်ဖဲအံၤ, ဒီးတနံၤညါအံၤန့ၣ် ယအဲၣ်ဒိး react ဝဲဒၣ် video တခါအံၤနီၤ, Karen funny videos ဒီး ယထံၣ်နီၤ, ယထံၣ်နာ်က့ ယတကွၢ်ဒံးဘၣ်, ဘၣ်မနုၤဃိလၢယတကွၢ်ဒံးဘၣ်လဲၣ်နီၤ, ယမ့ၢ်ကွၢ်ဘၣ်ဖုအီၤဒ်န့ၣ် ယမ့ၢ် react အီၤဒ်န့ၣ် ကကဲဒၣ်လၢ fake မ့ၢ်ဧါနီၤ, အဃိသတးန့ၣ် ယကကွၢ်ဝဲဒၣ်ဒီးသု ဒီးယက react ဝဲဒၣ်နီၤ, သုဝဲသ့ၣ်ကွၢ်ဝံၤလံဧါ တသ့ၣ်ညါဘၣ်နီၤ, အဃိသတးန့ၣ် ယကကွၢ်ဒီးယက react ဒီးသု ဒီးအဂၤတမံၤန့ၣ်နီၤ, နီၢ်ပှၢ်နီၤ လဲၤခုဖီနီၤ အဝဲတၢ်မၤအါဘၣ်နီၤ လဲၤဒိတၢ်ဂီၤမူချုးလၢဖဲလဲၣ် သ့ၣ်ညါဘၣ် နာ်က့ ပကကွၢ်စၢ်ဝဲနီၤ. မ့ၢ်တၢ်ခဲအံၤဒ်တၢ်ဂၢၢ်ခါလီၤ, တၢ်ဂၢၢ်ခါလီၤဒ် ပှၤမ့ၢ်ထူလီၤယၤလၢထံကျိကါန့ၣ်ဒ်ကစၢ်ဧၢနီၤ, ယဆူၣ်ယဒ့ဒ်က့ၤထီၣ်လၢကၠီလီၤဒီး တၢ်ချံၣ်သပှၢ်တၢၢ်လီၤ အမၤသူအမဲခါလၢကၢ်လဲၣ်နီၤ ယသ့ၣ်ညါဘၣ်. ညါမးနီၤ, အိၣ်လၢဟံၣ်န့ၣ်မး တဲနၤ, ကဖီတ့ၢ်အီၣ်တၢ်တအိၣ်နီတမံၤဘၣ်, ကအီၣ်မ့ၤတၢ်တအိၣ်နီတမံၤဘၣ်. အဝဲအကူကၤဒၣ်န့ၣ် လီၤဂာ်ဝဲဒၣ်ဒ်သိး ယိၤမုၢ်ပှၢ်န့ၣ် ယိၤသးပှၢ်န့ၣ်ထံၣ်ဧါနီၤ, ဆ့ကၤသ့ၣ်ဒီးနံၣ်သ့ၣ်နီၤ, အလီၤဂာ်ဝဲဒၣ်ဒ်သိး ယိၤကီၢ်နာ်က့ အတဲပှၤကညီကျိာ်အဃိသတးန့ၣ် နကွၢ်န့ၣ် နတူၢ်ဘၣ်လၢ ပှၤကညီလၢယိၤကီၢ်နီၤ, ယကွၢ်န့ၣ် ယစံးဒိၣ်မးလၢအကၤ ဝဲဒၣ်. တနံၤညါအံၤမးနီၤ, ယကလဲၤပဲအီၣ်တခွဲ ကိးနံၤလဲၤကွဲနၤ လဲၤကွဲယခံနီၤ. တၢ်ကိၢ်ညါနီၤ, ဟးမ့ၢ်သ့, တၢ်ကိၢ်ညါနီၤဒီး ဟးပသ့လၢပျီပူၤတဘ့ၣ်န့ၣ်ဒီး နံၣ်တဂၤတကုာ်န့ၣ်. ညါအိၣ်ထီၣ် 30 လဲၤလံ, အိၣ်ဒံးနီၢ်သး, ဘၣ်လဲၤယတမၤဝါ, ယမၤတမုာ်သ့. ဒီးအခီၣ်ဒ့ဒ်ဝါပျၢ်ညါ, တနံၤညါန့ၣ် တၢ်ကိၢ်ဒီးနီၤ ပဘၣ်လဲၤ, ပကွၢ်လၢမုၢ်ကီၢ်လံမုၢ်တဘ့ၣ်န့ၣ်, လဲၤပှၤခံလဲၤဃုမၤမၤလဲၣ်, ကၠီၤကျီၤသံမုၢ်, မုၢ်, အံၤန့ၣ် ပအညါမုာ်ညါလီၤတနံၤညါ, ညါဒီး အီ တၢ်လဲၤတခွဲအီၣ်ညါအဲၣ်နီၤ, ဟါလၢပျီယဲတနီၣ်ဃုမုၢ်ကမုၢ်နီၣ် ယဆိကမိၣ်တၢ်လဲၤလၢဖၠးပူၤအီၤ, တခွဲညါ လဲၤန့ၢ်ပှၤဘ့ၣ်လဲၣ်, ဝ့ၢ်ဘျီ ဘျီဘျီ, လဲၤလဲၣ်, ဟံၣ်အံၤ, ပဲမုၢ်, ဆံယၤန့ၣ်, အညါအိၣ်ဒီးဒိၣ်အတၢ်တလိၣ်, အခီၣ်ဒ့ခံကျီၢ်န့ၣ် ဝါပျၢ်ညါလီၤ. ကီၢ်ဟံၣ်မုၢ်လၢဃုဖီလၢလဲၤကဲလၢအီထီလၢကျၢၢ်လီၤတၢ်န့ၣ်, ပဟဲစဲးအီၣ်ညၣ်ဖဲန့ၣ် ဟဲဃုမၤမနုၤလဲၣ်, မ့ၢ်ဟဲဃုမူခိၣ်သၣ်ဃံဝဲ. မ့ၢ်ဘၣ်အထးခိၣ်အူခါန့ၣ် အသူညါန့ၣ် အမၤဒ်လဲၣ်သ့ၣ်ညါဘၣ်နီၤ, တၢ်မုၢ်ဂၤန့ၣ် ဒိၣ်တၢ်ဂ့ၤမး ဆ့ၣ်နီၤသပၤန့ၣ်. လၢကဖီ, အိၣ်ကၤသး, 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 ကလီၤထီၣ်လၢကသး, နမောတဿ ဘဂဝတော အရဟတော သမ္မာသမ္ဗုဒ္ဓဿ, နမောတဿ ဘဂဝတော အရဟတော သမ္မာသမ္ဗုဒ္ဓဿ, နမောတဿ ဘဂဝတော အရဟတော သမ္မာသမ္ဗုဒ္ဓဿ. အမံၤ, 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 သာဓု, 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 အမံၤ, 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 သာဓု, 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 အမံၤ, အမံၤ, အမံၤ. နဒွးဘၣ်န့ၣ် သာဓု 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 နထံၣ်အသးနမိၢ်လံဧါ, ပှၤစဲးအီၣ်တခွဲးဒီးညၣ်တအ့ၣ်ဘၣ်ဒီး နဘၣ်ဟဲထူဖးသၣ်ဝဲတဘၣ်ဘၣ်န့ၣ်ဟါ, လီၤမးဒ်သိးလၢ မ့ၢ်နအိၣ်လၢဟံၣ်နတကဘၣ်နီတဘျီဘျီဘၣ်န့ၣ် နတိၢ်ထီၣ်ဘၣ်လံဧါန့ၣ် ထံၣ်အသးနမိၢ်ခိၣ်သၣ်ဃံဧါန့ၣ်. Okay နီၤ, အဝဲအံၤန့ၣ် လၢခုဖီဒီးအသကိးသ့ၣ်တဖၣ်လဲၤတခွဲးအီၣ်ညၣ်နီၤ, ထုကဖၣ်သးကမ့ၤလၢထံကျိကပၤအါတလၢနီၤ, အီကၤသး အီကၤသး လဲၤမၤဒ်လၢဖဲလဲၣ်သ့ၣ်ညါဘၣ်နီၤ, ညၣ်တအ့ၣ်နီတဘိဘၣ်ထံနီၤ, ဖးပျဲၢ်ထူတကျၢ်လီၤက့ ယစံးလၢအလီၤတဲာ်လၢထံကျိခါန့ၣ်နီၤ, ယကနၣ်ဒ်ထံချံးဧါသ့ၣ်ညါဘၣ်, ထံကဘၣ်ချံးဝဲဒီး အဝဲသ့ၣ်ဒိဒၣ်န့ၣ် December လါမ့ၢ်ဧါ, December လါန့ၣ် တၢ်ကိးခါန့ၣ်က့ၤသ့ၣ်ထံချံးလီၤနီၤ. မ့ၢ်လၢခုဖီဒ်အညၣ်ဝါညါ, hello hello သးမူ, hi Sunny, hello သူချံ, ဘၣ်ဖီ, I didn't get watching, can you post up till yet ဆရာမ, okay. အဝဲန့ၣ် ယၤနာ်က့ ယထံၣ်မး ယထံၣ်လၢပှၤရှဲဒီဒူၣ်နာ်က့ ယတနုာ်လီၤကွၢ်ဘၣ်, ဘၣ်မနုၤဃိလဲၣ် ယမ့ၢ်နုာ်လီၤကွၢ်န့ၣ် ဒ်သိးယတဲမး ယမ့ၢ် react န့ၣ် ကကဲလၢ fake မးနီၤ, ကဲနသ့ၣ်ညါဘၣ်စၢၤလံဧါ, အဃိသတးန့ၣ် ယကွၢ်ခဲအံၤလီၤ အလီၤနံၤ. Okay လၢခုဖီဒီးအသကိးသ့ၣ်ဒိ video မ့ၢ်အါနီၤ, ပကခိးကွၢ်သုတၢ်လၢဖဲအံၤ, KB Buffalo New Channel, hello hello အိၣ်ဆူၣ်အိၣ်ချ့, ဘၣ်ဖီ too hot in Thailand, တၢ်ကိၢ်နီၤ, ပအိၣ်လၢညါန့ၣ် မုၢ်ဆါခီန့ၣ်ဂၤယၤတၢ်ကိၢ်နီၤ, တၢ်ဂၢၢ်ဒိးဝဲဒၣ်လၢဂီၤခီထံၣ်ဒီးဟါလီၤခီနီၤ, မုၢ်ဆါခီန့ၣ်တၢ်ကိၢ်လံတက့ၢ်မးနီၤ. Watu, good night, teacher. Good night, Karen. Thirty-two live, hello. Emerald Paul, hello. အိၣ်ဆူၣ်အိၣ်ချ့ ဖိကရိ you not sleeping? ယတမံဒံးဘၣ်နီၤ, 9 နၣ်ရံၣ်တခီ ဒီးတနံၤညါအံၤန့ၣ် ယဖိခွါဆံမံဆိနီၤ, ယသးခုညါတဆံဘၣ်, ယဖိခွါဆံတဂၤန့ၣ် မံလၢဖးဖီမုၢ် တနၣ်ရံၣ် 2 နၣ်ရံၣ်မးမးလီၤ. တဟါညါအံၤန့ၣ် ယက့ၤမံလီၤဒီး ယသးဝံၣ်န့ၢ်အတၢ် အမၢယဖုလဲန့ၢ်အခိၣ်သၣ်ဃံနီၤ, ယဖုလဲန့ၢ်အတစိၢ်ဖိဝဲမံဘၣ်သး. Hello. အဆၢဂ့ၤ, hello သရၣ်, အိၣ်ဆူၣ်အိၣ်ချ့ တထံၣ်နၤဖးယံာ်လံနီၤ. Hello ဖီဖီ. Okay နီၤ, အဝဲန့ၣ် share video ဝဲအံၤနီၤ, ပှၤလၢပဘူးမဲမုၢ်ကပီၤလွံၢ်ဂၤန့ၣ်နီၤ, တဘၣ်သးပ့ၤနီၣ် text ယၤ message တဂ့ၤနီၤ, ယကဆှၢန့ၢ်သုစ့ၢ်ကညီနီၤ, အဝဲန့ၣ်မ့ၢ်ဝဲဒၣ်တၢ်ဟ့ၣ်, ဒီးသုနီၣ်ဘၣ်ဒံးဧါလၢ ယဟဲက့ၤလၢကီၢ်လၤသူကီၢ်ခါန့ၣ် ယဟဲက့ၤစိာ်ဝဲဒၣ်တၢ်ဟ့ၣ်လၢအဝဲန့ၣ် အၣ်တမၤကီးန့ၣ် သုနီၣ်ဘၣ်ဒံးမ့ၢ်ဧါ, ဒီးယတဲလၢယကဘုးမဲန့ၣ် ယတဘုးဒံးနီတဘျီဘၣ်, ယတသးပ့ၤနီၣ်ဘၣ်နီၤ, ကဲဝဲဒၣ်လၢယ update ဝဲဒၣ်, ယ edit ဝဲဒၣ် video လၢယလဲၤလၢကီၢ်လၤသူကီၢ်မ့ၢ်ဝံၤန့ၣ် ယမ့ၢ်ပာ်ထီၣ်န့ၣ် သုကလဲၤ comment ဝဲဒၣ်လၢ YouTube ဖီလာ်လၢ YouTube channel video ဖီလာ်ဘၣ်ဃးလၢ ယလဲၤဟးလၢကီၢ်လၤသူကီၢ်တခါန့ၣ် မ့ၢ်ဝံၤန့ၣ် ယကဟ့ၣ်ဝဲဒၣ်သုတၢ်ဟ့ၣ်ဒ်န့ၣ်မး, လၢတၢ်န့ၣ်အဃိန့ၣ် ယ save ဃာ်ပာ်စၢၤဝဲဒၣ်. Merry Christmas and Happy New Year. Same to you. I am good, thank you. တၢ်ဘျုးလ့ဒိၣ်ဖီ အိၣ်ဆူၣ်အိၣ်ချ့လီၤနီၤ, နၤမ့ၢ်အိၣ်ဆူၣ်အိၣ်ချ့က့ၤဧါ. Alright, တၢ်ဘျုးဒိၣ်မး, အဝဲန့ၣ်မ့ၢ်ဝဲဒၣ် video အဆိကတၢၢ်တခါဒီး အဝဲန့ၣ် video လၢယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်ဆူညါတခါန့ၣ် ဘၣ်ဃးဝဲဒၣ်လၢ ကီၢ်ပယီၤ celebrity လၢအမ့ၢ်ဝဲဒၣ် အ့သ့ချိဆွ့တဝဲန့ၣ် အဝဲဒိးစူးဒိးဘျၢက့ၤသးထံ ဒီးကဲထီၣ်က့ၤဝဲဒၣ် ပှၤစူၢ်က့ၤနာ်က့ၤတၢ်ဖိနီၤ. အဃိသတးန့ၣ် သုကအိၣ်ခိးကွၢ်ဝဲဒၣ်နီၤ, သုကအိၣ်ခိးကွၢ်ဝဲဒၣ် ယ live streaming ဆူညါတခါ, ဒီးယကဟ့ၣ်ခီဟ့ၣ်နီၤစ့ၢ်ကီးဝဲဒၣ်လၢနီၤ အဝဲန့ၣ် Cobra Column နီၤ, သုးခိၣ်ဒးဘီဒီးအဝဲအဖှဲးသ့ၣ် ဘၣ်သ့ၣ်သ့ၣ် သုတနၢ်ဟူအဂ့ၢ်ဖးယံာ်လံဒီးယၤနာ်က့ၤ ဘၣ်ဆၣ်ဒီး ဘၣ်မနုၤဃိပတနၢ်ဟူအဂ့ၢ်ဘၣ်လဲၣ်နီၤ, surprise, surprise နီၤ, အဃိသတးန့ၣ် အိၣ်ခိးဒိကနၣ်နီၤ. Alright, တၢ်ဘျုးကိးဂၤ ဟ့ၣ်ယၤ thumbs up ကွဲးလီၤ comment, subscribe ဝဲဒၣ်လၢယ YouTube channel ဖီလာ်နီၤ, အိၣ်ခိးဒိက